တၢ်ဝံၤဒီးဝဲဟဲလၢဒ့မုၣ်ဖိဘၣ်န့ၣ်, ဟံၣ်ဒ့မုၣ်ဖိဘၣ်ဒီးဖိခွါတဂၤ ဖိန့ၣ်ခါန့ၣ် အဖိသ့ၣ်ကဲသးယဲစ့ၢ်ကီးလီၤ, ဟဲလံ, okay okay. ယန့ၢ်ပှဲၤလီၤ နံၣ်ဘျဲၣ်န့ၣ်နီၤ, ဒီးအဝဲနဟဲလီၤအိၣ်ဖဲဖးယံာ်လီၤ, ယယံၤ, နအိၣ်တၢ်လီၢ်လံနၤဖျီ, ပကၠိတကၠိဖိလဲၣ်, မ့ၢ်ပာ်နီၤ, ဟဲလီၤအိၣ်မ့ၢ်ယံၤတကံတဘၣ်, တၢ်အိၣ်သးတဂ့ၤဘၣ်နတဘၣ်, နမိၢ်တအိၣ်လၢၤဘၣ် နဟဲအိၣ်ဘၣ်ယဝၤခံနီၤ, နဖိကဲသးယဲၢ်ဒီးနီၤ, နဘၣ်ကဲမိၢ်ပၢ်န့ၣ် ဘၣ်တူၢ်လိာ်လီၤနီၤ, အဃိန့ၣ် တဲလိာ်တၢ်မၤစၢၤယဲၢ်နီၤ, ပှၤပာ်နၢ် ပှၤမၤစၢၤနၤ အိၣ် ကဲတမှဲနီၤ, လၢန့ၣ်ဂၤတကလး က့ယွၤတကလးခံကလးနီၤ, နဖိန့ၣ်အီၣ်တနုၢ်ထံယၤအံၤ, က့ယွၤတဂၤကလးခံကလးယဲၢ်နီၤ, ဒီးနုၢ်ထံအိၣ်ဘၣ်ယဲၢ် နဃဲတဲယၤဒီး, တၢ်, နတဲနအဲၣ်ဝၤခါနအိၣ်ဆံသၢနံၤဒီး က့ပှၤဝၤခံဂၤန့ၣ်, ပှၤ မၤတဘၣ်ဘၣ်, တၢ်ကဲသးဒီးမိၢ်ပၢ်န့ၣ်ဘၣ်ကွၢ်လီၤနီၤ, ဖိနီၤ မိၢ်အဲၣ်မါဒီပုၢ်ဒီဝဲၢ် တၢ်လၢဖိန့ၣ်လီၤဟဲလၢသွံၣ်ထံလီၤန့ၣ် ကဲသးဘၣ်ကွၢ်လီၤ, ဘၣ်အဲၣ်လီၤနီၤ အဃိန့ၣ်, ဒီးဟံၣ်န့ၣ် ပမၤဘူၣ်တခါယဲ ယကဲဝဲဒၣ်, ယဟးမၤစၢၤ, ယဟးဟ့ၣ် တမ့ၢ်ဟးမၤစၢၤဘၣ် ဟးဟ့ၣ်, ပှၤတမၤဘူၣ်လၢန့ၣ်တဂၤလၢန့ၣ်တဂၤန့ၣ် ဒီပုၢ်ဒီဝဲၢ်မုၢ်ဖါတံၢ်လၢကီၢ်ချၢန့ၣ်, ဖဲယဟးကးဝံၤကါလဲၣ်န့ၣ် အဝဲမၤစၢၤယမး, တဂၤတမၢအိၣ်က့ၤ ခံမၢအိၣ် သၢမၢအိၣ် ကဲအိၣ်ယမးယဲ, အဃိန့ၣ်, ကၠီစ့ၢ်ကီး န့ၢ်ဘၣ်ဒီး, န့ၢ်ဘၣ်တၢ်မၤဘူၣ်စဲန့ၣ်မး ဒ်သိး, ယဟ့ၣ်ဒၣ်, ယဟးလဲၤဘူးလဲၤစဲန့ၣ်မး, ပယၤတမၢအိၣ်ခံမၢအိၣ်လွံၢ်မၢအိၣ်ယဲၢ်မၢအိၣ်ဒီပုၢ်ဝဲၢ်ဟ့ၣ်ယၤယဲနီၤအဃိန့ၣ်, တနံၤညါကယဟဲထံၣ်နၤအဃိန့ၣ် ယမိၣ်သးမၤစၢၤနၤယဲမးယဲနီၤ, မိၣ်သးမၤစၢၤနၤဝဲဒၣ်တၢ်နုၢ်ထံပှ့ၤနီၤ, တကလးခံကလးဖိက့နီၤ, အဃိန့ၣ် တၢ်ယအိၣ်လၢယီၤပိၢ်ညါတဘိဘၣ်, ဟံၣ်ယမးလၢလ့မုၢ်စၢၤညါတၢ်ဂီၤ, ဒဲနလိၣ်ဘၣ်တၢ်မၤစၢၤနီၤ, တၢ်နုၢ်ထံတအိၣ်ဘၣ် နဃဲဃဲဒီး တၢ်ဝဲဖးဒိၣ်နုၢ်ထံတအိၣ်ဒီး တကလး ခံကလး သၢကလး လွံၢ်ကလး, ဒီပုၢ်ဒီဝဲၢ် ယကမၤစၢၤယဲၢ်ကလးနီၤ, အဝဲလၢသုမၤစၢၤယၤဒီးကးဘူၣ်ကးလဲအမဒုသ့ၣ်တဖၣ်အံၤ, လၢယကွၢ်ဒီး ယအီၣ်ဘၣ်လၢလၢလီၢ်လီၤလီၤ တဘျီဖိစံးဘၣ်သုဒိၣ်မးစ့ၢ်ကီး, အဃိန့ၣ် လၢသုမၤစၢၤယကထၢ ယကမၤစၢၤလၢဒ့မုၣ်နီၤ, ယဲၢ်ကလးလၢခဲခါဒီး က့ယိတမၢ တမၢနီၤ, တမၢနီၤ, အဝဲဒၣ်တၢ်ကဲသးယဲၢ်ဘျီမးတဘၣ်ယွၤဒ်နီၤ, တၢ်ကိၢ်သးဒ်နီၤ, ဝံသ့ၣ်န့ၣ်တက့ၢ် ဒၣ်အမံယၤမ့ၢ်နီၤ, ဒီးနမိၢ်မံနမိၢ်လီၤဃဲၤလၢနမုၢ်နုာ်ထံမ့ၢ်အိၣ်လီၤ, ဒီးတၢ်နုာ်ထံလၢန့ၣ်မ့ၢ်, နကျဲတၢ်နုာ်ထံခါလၢအံၤ, ပှၤအီၣ်မ့ၤဝံၤလံလၢ, မုၢ်, ဒဲမုၢ်, မံပှၢ်လၢနက, တၢ်နဟဲအိၣ်သီအဃိန့ၣ် နတ့ထီၣ်ဟံၣ် အိၣ်မုာ်လၢတၢ်မုၢ်စူၤခါန့ၣ်, ပသ့တၢ်တီလဲဒ်န့ၣ်ဝဲလၢနက့ဝဲ, န့ၣ်ဝဲ, မဘၣ်ဝဲနၤ သီနၤကျ့ဝဲနီၤ, ဒီပုၢ်ဒီဝဲၢ် ယမ့ၢ်က့ငိၣ်ဒုး ယအိၣ် မ့ၢ်တဲသီ ယအိၣ်ပ့ၢ်ဘၣ်, ဒ်အိၣ်လၢဒ်န့ၣ် ညၣ်အိၣ်လၢဒ်န့ၣ် ညၣ်န့ၣ် ဘၣ်သးလၢလဲလီၤ, ဒီးနအိၣ်ဝဲကဲလီၤ နဃုဃါဘၣ်နီၤ, နကအီၣ်မ့ၤလီၤ အသးတူာ်တဲပျါမးမးန့ၣ်လီၤ, က့မ့ၢ်တအိၣ်လၢပှၤန့ၣ်ဘၣ်နီၤ, အဃိန့ၣ် တဘျီဖိဖးဒိၣ်မး ဒီပုၢ်ဒီဝဲၢ်နီၤ လၢသုမၤစၢၤယၤ ယမၤစၢၤဘၣ်ယသးခုယဲယဲစ့ၢ်ကီး, သုမ့ၢ်အိၣ်မးယအိၣ်မူသ့ သုတအိၣ်မးယအိၣ်မူသ့စ့ၢ်ကီးဘၣ်, သုမ့ၢ်အိၣ်မၤစၢၤမး ယမၤစၢၤညီဃၣ်ဃၢၤသ့ သုမၤစၢၤယၤ, ဒီးယမၤစၢၤညီဃၣ်ဃၢၤသ့စ့ၢ်ကီး ကဲမ့ၢ်အံၤနီၤ ဒီပုၢ်ဒီဝဲၢ်နီၤ, မုၢ်ဖါတံၢ်ပုၢ်ဖိဝဲၢ်ဖိထံကချီၣ်ချၢန့ၣ်နီၤ, ပှၤဒၣ် ဘၣ်ကွၢ်လီၤနီၤ, တဆံးဘၣ် ဆိကမိၣ်ဒီပုၢ်ဒီဝဲၢ်မုၢ် နဒီပုၢ်ဒီဝဲၢ် နနီၢ်နကၠီလၢကီၢ်ချၢ မ့ၢ်ထံၣ်ဒၣ်ဝဲဒၣ်သးကညီၤအိၣ်တဂၤခံဂၤလီၤလံ, မၤစၢၤတၢ်ဟီဒၣ်န့ၣ် မ့ၢ်ထံၣ်ဒၣ်ဝဲန့ၣ်အိၣ်တသ့ဘၣ်, ကၠီလဲၤ အဝဲဒၣ်ကၠီလၢဖိဖိကျါတဂၤအံၤ, ကၠီလဲၤဟ့ၣ်တၢ်မၤစၢၤအိၣ်ဘျီ အဝဲဝၤဆှၢကီၢ်ချၢလီၤ, တၢ်န့ၣ်နံၣ်ဘျဲၣ်နီၤ, ယငါခိၣ်ခံဒိၣ်လဲၣ်, မ့ၢ်စံးဝဲလီၤမ့ၢ်ဝဲနီၤ, အလၢမၤနီၤ, ကဲယလီၤ တၢ်နထံလၢန့ၣ်နီၤ, တၢ်နထံလၢန့ၣ် ဘၣ်ပှ့ၤတၢ်နထံ ပှ့ၤတၢ်နထံန့ၣ်ပှဲၤပူလဲၣ်, ယဲၢ်ပူဃုပူနီၤ, တၢ်ကန့ၢ်လွံၢ်ပူလီၤမ့ၢ်နီၤ, Okay, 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 ဒီပုၢ်ဝဲၢ်တၢ်ဘျုးဖှိၣ် bye bye လံနီၤ. ဒီပုၢ်ဝဲၢ် ယဟဲတုၤလၢ အဝဲဒၣ်နီၢ်မ့ၢ်ဒ့မုၣ်ဧါ, နတၢ်န့ၣ်အိၣ်န့ၣ်လီၤ, 10 ဘျဲၣ် ကဘၣ်ကီးနီၤ လၢအဝဲဒၣ် အဖိမုၣ် အဒံခဲမး, နီၢ် Christmas ထူမၤစၢၤဝဲဒၣ်လ့ခိၣ်နီၤ, ပဟဲက့ၤဒီးဟးလီၤလၢအအိၣ်ဝီလီၤမး, ဒီပုၢ်ဝဲၢ်အိၣ်လၢ Australia Melbourne ဂၤမ့ၢ် နဖိဒိၣ်နပုၢ်န့ၣ် အမံၤလၢသ့ဝါနီၤ, အအိၣ်လၢ Australia န့ၣ်, အဟံၣ်န့ၣ်တမၤဘူၣ်တဘ့ၣ်န့ၣ် ယဟဲဃုနၤခံဝီထံၣ်နီၤနီၣ်ဘၣ်, အန့ၣ်ခံနွံ, အန့ၣ်ခံနွံသၢနွံဒံးမး, အန့ၣ် တလါဘျဲၣ်ဒံးဘၣ်ဒီး, အဃိန့ၣ် ယဟ့ၣ်နၤလံနီၤ, အဝဲဟ့ၣ်လီၤနၤန့ၣ် လၢက့ယိၤန့ၣ်ခံမၢ ယဟဲကလဲၤနၤလၢက့ယိၤန့ၣ် န့ၢ်ဝဲဒၣ်တကလီၢ်တကလးတဃုမၢနီၤ, တဘ့ၣ်နီၤ ကဲဝဲနပုၢ်သ့ဝါနီၤ အထံၣ်လၢမး အဝဲဒၣ် အဝဲယပာ်နၤအိၣ်ဒီးနၤ, ဝဲဒၣ်တၢ်အိၣ်မၤစၢၤနၤ တၢ်သ့ဝါအိၣ်လၢ Australia, Australia Melbourne နီၤ ဒီပုၢ်ဝဲၢ်နီၤ ယသ့ဝါ, ဒီးသ့ဝါ တၢ်မၤဘူၣ်တုၤလံနီၤ, တၢ်တဘ့ၣ်ဟီန့ၣ် အဝဲဒၣ်ဖါတံၢ်ဂၤအိၣ် အမံၤလၢမူတံမူနီၤ, မူမူအိၣ်လၢ Canada ဘၣ်, Canada အဝဲဒၣ်အမၤစၢၤနၤလၢက့ယိၤန့ၣ်, က့ခဲလၢာ်ခဲဆ့န့ၣ်, ဝဲလွံၢ်မၢဒီးခွံပီၢ်ဃိးဆံခံဘၣ်နီၤ ယဟံးယဲၢ်ပီၢ် ယဟဲကလဲၤနၤက့လွံၢ်မၢယဲၢ်ပီၢ်န့ၣ် န့ၢ်ဝဲဒၣ်, အန့ၣ်ခဲလၢာ်ခဲဆ့စးလဲၣ် ခံကလီၢ်သၢကလးခံမၢနီၤ, တဘ့ၣ်အကဲဝဲဒၣ် တံမူအိၣ်လၢ Canada နီၤ, နဖါတံၢ်ဝဲဒၣ် နဘၣ်ကိးတံၢ်ဒီးဝဲဒၣ်နီၤ, ယဝဲလဲၤနၤ, လဲၤနၤနုၢ်နၤခံကလီၢ်သၢကလးခံမၢနီၤ, အဝဲအံၤလၢနဖိမုၣ် ဘီက့ၤဘီဒီးနပှၤ ဘူၣ်သူၣ်ဘူၣ်သးနီၤ, န့ၢ်ဝဲဒၣ် နဖိနလံၤကိၣ်ပှ့ၤကဲမ့ၢ်နီၤ, နပှၤဖံးကါလဲၣ်, ဂံၢ်ဒၣ်ကွၢ်က့ၤလီၤ, နအီၣ်က့ၤအဲၣ်ဘၣ် မ့ၢ်န့ၢ်က့ၤ, နပှၤဖံးကါလီၤ. အဝဲဒၣ် နတဲစံးဘျုးစံးဖှိၣ်ဂ့ၤ နပုၢ်သ့ဝါဒီး နတံမူကဲမ့ၢ်မး, တၢ်ဘျုးဖှိၣ်ဒ်န့ၣ် အဟံၣ်ဖိဘျဲၣ်က့ၤယၤဒီး တၢ်ဘျုးလၢအဂီၢ်တဆံးဘၣ်, ယသ့ဝါတဂၤဒီးယတံၤတဂၤ, တံမူနီၤ, တံမူတၢ်မၤဘူၣ်တုၤလံနီၤ ဒီပုၢ်ဝဲၢ်နီၤ တၢ်ဘျုးန့ၣ်နီၤ, ဒီပုၢ်ဝဲၢ် brother Ray Thu နီၤ, Ray Thu န့ၣ်တယၤယၤ Ray Thu, Ray Thu, အအိၣ်လၢ USA န့ၣ်, USA န့ၣ် အဝဲဆှၢန့ၢ်နၤ တိၢ်မၤဘူၣ်နၢ်ဟူလၢလီၤတဲာ်တဘျုးခံဘျီ, ဝဲကဆှၢန့ၢ်က့ၤဒီးန့ၣ်တဘျုးနံၣ်လံ အဝဲဆှၢကဲတဘၣ်ဘၣ် ထံၣ်လၢယဟဲဟးမဲာ်တမူဒီး မ့ၢ်တထံၣ်ဝဲဒၣ်ဘျီဒီး အဆှၢခီဖျိလၢယၤယဟံၣ်နၤအံၤ, brother Ray Thu ဖးဒိၣ်ပာ်နၤနၤလီၤနီၤ, ဖးဒိၣ်ပာ်ဖးဒိၣ်မိၢ်နီၤ, သုမၤက့ၤတနံၣ်န့ၢ်ပှၤကယၤလီၤ, မၤက့ၤ ကဲအပျဲၢ်နီၤ, တနံၣ်ဘၣ်န့ၣ်သုဝဲဟ့ၣ်ဒၣ်အိၣ်သုဝဲကယၤလီၤ, ဖးဒိၣ်ဖးဒိၣ်မ့ၢ် 50 နီၤ, လဲၤသူၣ်ဘုလၢပှၤကျါ, နမၤဒၣ်ဃၣ်ဃၢၤန့ၣ်လီၤလဲၣ်, ပ့ၢ်လၢၤဘၣ်, တဲဘျုးခံနပှ့ၤစးလဲၣ် မုၢ်ဟါနဖုလီၤဧါ မ့ၢ်လဲၣ်, အလဲၤထီၣ်ကဘျုးလဲၣ် ထီၣ်ကဘျုး, နီၣ်ရဲၣ်ကါန့ၣ် ယဟးက့ၤလီၤ, ယထီၣ်ဝံၤဟးက့ၤလီၤ ယဟးက့ၤလီၤန့ၣ်, လဲၤတဘ့ၣ်လီၤဂါလၢထူၣ်ဖျဲး လဲၤတဘ့ၣ်တဘျုးဝါကဒီး ဘၣ်တဘ့ၣ်ဒီးဝဲကါ, နဖိလွံၢ်ဂၤနီၤ, ယဲၢ်ဂၤနီၤ, ယဲၢ်ဂၤနီၤ, အဒိၣ်သၢလဲၣ် အိၣ်ခံဂၤ, အဒိၣ်ဝဲတဂၤန့ၣ် လဲၤလီၤအိၣ်လၢလးန့ၣ်, လၢလးန့ၣ် ကဲတကွဲ, ကဲကၠီသးအိၣ်ဘၣ်သီအံၤန့ၣ်နီၤ, လဲၤအိၣ်ဒီးသီခါ, လၢအဝဲတဂၤန့ၣ် လဲၤဟးမူကီၢ် brother Ray Thu န့ၣ် ဆှၢလီၤက့ၤခဲကၠီန့ၣ် ခံကလးဒီးသၢမၢလွံၢ်ပီၢ်, ခံကလးသၢပီၢ်လွံၢ်ဆံနွံဘးနီၤ, လၢအဂီၢ်န့ၣ် သၢမၢသၢပီၢ်လွံၢ်ဆံနွံဘး တဲဝဲဒၣ်လၢ ဖံက့ဖးဒ့ခံဒီး မဲာ်နၢ်တအၢဒီးလံာ်နၢ်တအၢန့ၣ် ယဲၢ်မၢ, ဝဲဒၣ်လၢနဂီၢ်န့ၣ် တကလးခံမၢနီၤ, တကလးခံမၢ, နီၤ brother Ray Thu နီၤ အဝဲဒၣ်ဟဲဆှၢနၤတုၤလံနီၤ, တကလးခံမၢ လဲၤနၤဃုကလီၢ်ခွံကလးတနွံမၢနီၤ တဘ့ၣ်နီၤ, ဘၣ်ဒီး မၤက့ၤဆိကမိၣ်ပှ့ၤသၣ်ပှ့ၤ ဟးတူၢ်ငါဘၣ်နီတဘျီလၢၤ, တူၢ်ငါဘၣ်ဘၣ်အိၣ်ကဲ, အိၣ်ကဲနီၤ, အိၣ်ကဲ နဒ့ဖိတဂၤ သးအိၣ်သူၣ်အိၣ်သးအိၣ်နၤ ဆှၢနမ့ၢ်က့ၤဃုကလီၢ်ခွံကလး အီၣ်ဘၣ်တဘျုးနံၣ်အံၤနီၤ, အီၣ်တဘျုးလါနီၤ, ဘၣ်ဒီး နဖိကိၣ်ပှ့ၤအိးထီၣ်ဝဲကဲဖိနီၤ, အလိၤဃုနၤန့ၣ် န့ၣ်ဘျုးလါယၤဃုကျဲတဘၣ်ဘၣ်မးဆှၢန့ၣ်, ကဲအပျဲၢ်နီၤ, အမိၢ် လဲၤသူၣ်အဘူးတဂၤညါ, မၤတ့ၢ်လၢၤဘၣ်, တ့ၢ်လၢၤဘၣ်အိၣ်ယဲနီၤ, ကဲန့ၣ် စံးဘျုးစံးဖှိၣ်ဂ့ၤ နဒ့ဖိလၢ Ray Thu ဒ်တဲတၢ်ဘျုးဖးဒိၣ်လီၤယဲန့ၣ်, တၢ်ဘျုး, မၤဆိၣ်ချ့နီၤ, တၢ်လီၤဒီးဟဲကၠီၤန့ၢ်နၤ တၢ်သူၣ်ဖှံသးဖှံဒီးနီၤ, ဆိၣ်ချ့တၢ်ဘျုးဖးဒိၣ်ဒီးနီၤ, တၢ်ဘျုး, မ့ၢ်ဝဲဒၣ်လၢခံယဟဲဆှၢနၤ နမ့ၢ်ခံဘျုးတၢ်မိၢ်ခံဂၤဝဲတဲဝဲနၤလံဟါဒၣ်, အံၤနံၣ်တဂၤ တဂၤခံက့ၤခံက့ၤ, ခံက့ၤနံၣ်တဂၤခံက့ၤခံက့ၤနီၤ, တၢ်ဘျုးဖးဒိၣ်လီၤနီၤ, ဆှၢနၤတုၤလံနီၤ, ယ brother အိၣ်လၢ အဝဲဒၣ် Australia တဂၤန့ၣ် အဝဲဒၣ် အဆၢ သုခံဂၤတအိၣ်ခံမး, ဂၤမၢခံမးခံမး, တအဲၣ်ကိးထီၣ်မံၤလီၤ မ့ၢ်စကးဒၣ်ဝဲ, မ့ၢ်ကိးထီၣ်မံၤန့ၣ် အအိၣ်လၢ Australia Melbourne ပှၤန့ၣ်မး, မ့ၢ်ကိးထီၣ်မံၤမ့ၢ်စကးမးဒၣ် တကိးကဲဆါလီၤလၢ နဆၢထံခံမၢနဘၣ်ကိးထီၣ်မံၤနၤ လၢမ့ၢ်စးဒၣ်, ဂၤခံမၢဂၤခံမၢမးတဲဝဲ, ကျဲနၤ သရၣ်မုၣ်ခံဂၤန့ၣ် သရၣ်မုၣ်သုန့ၣ် အသိၣ်လိသး volunteer စဲလီၤမး တဘျီတဘျီ အသိၣ်လိသးတနံၣ်န့ၣ် ဝဲဒၣ် ပကၠိဖိ ဖဲဖဲတအါဘၣ်ဒၣ် အါယၤမ့ၢ်အိၣ်ဝဲခံ 36 ဂၤ, ဘၣ်ဒီး ဒ်သိး တနံၣ်န့ၣ် ပှၤပာ်လီၤတဲနီၣ်ဒီးလၢ အဘူးလဲ တနံၣ်န့ၣ် စးလဲၤစးလဲၤ ပှၤဟ့ၣ်လီၤသုဝဲဒၣ် အိၣ် ပှၤကၠိဖိဘၣ်နီၢ်နီၢ် ပကခွဲးလီၤနီၤ ခွဲးဒီးဘၣ်မနီၤဒီးဟဲ ဒ်သိးတဂၤတကလးဖိ က့ပယီၤတကလးဖိဒီး ခံပီၢ်ယဲၢ်ဆံဒီး အဝဲ ဒ်သိး ဟ့ၣ်ဝဲတအိၣ်ကိးဂၤဒဲးယံၤဘၣ်နီၤ ဒီးနံၣ်ကျၢၤမးဒၣ် လၢက့ပယီၤတကလီၢ်ခံကလီၢ်ဖိမးဒၣ် ဒ်သိး ဒုးခွဲးမၤဝဲန့ၣ် မ့ၢ်န့ၢ်ကနံၣ်စး ပက ဃိးလါ, ပကနၣ်မးတနံၣ်ဃိးကလး မၤကဲက့ပယီၤ ပယီၤလီၢ်က့ယိၤစးလီၤ တမၢခံပီၢ်နီၤမ့ၢ်နီၤ ဖးတၢ်ဖးဒိၣ်ယၤနီၤ ပဝဲနီၤ အဃိန့ၣ် အဝဲဒၣ် ဒီးယနၢ်ဟူထီၣ်ဒီး ဆိကမိၣ်ဒီး အဖဲဖဲမၤလိ မ့မ့ၢ်လၢပယီၤကၠိန့ၣ်အိၣ်က့ၤ သရၣ်မုၣ်ပယီၤအိၣ်မး အသိၣ်လိန့ၣ် သိၣ်လိလၢပယီၤလီၤ သိၣ်လိဝဲဒၣ်ပှၤကညီ ကညီကျိာ်သုအဲၣ်ဘၣ်နီၤ နက့သရၣ်မုၣ်ခံဂၤဒီး သရၣ်မုၣ်ကၠိခိၣ်မး ပာ်ဖဲအကွၢ်ထွဲဒူဝဲ ဘၣ် အသိၣ်လိက့ၤ ပှၤဖိဒံဖိသၣ် ပှၤတဝီဖိ ဖိဒံဖိသၣ် ဖးက့ၤပှၤကညီကျိာ်ဘၣ်ယံၤနီၤနီၤ ပှၤဖးကညီဘၣ်က့ၤ ဘၣ်ဒီး ဒီးအဝဲကွၢ်ထွဲဖဲအံၤမးဒီးလၢ ပယီၤန့ၣ်ဟဲဒီးနွံခံနွံန့ၣ်က့ၤ နွံခံနွံက့ၤဒီး မ့ၢ်သရၣ်မုၣ်စၢ်သိၣ်လိဝဲ သိၣ်လိဝဲဟံးမူဒါလၢပှဲၤပှဲၤမး မ့ၢ်နီၢ်ကီၢ်ကီၢ်ပတဲသိး volunteer စဲနီၤ အဃိန့ၣ် သုမၤ တၢ်ကစံးဘၣ် brother Australia ဒီး ယဃ့တၢ်မၤစၢၤလၢမၤဃုသရၣ်မုၣ်လၢလဲၤစဲးဖိမး လၢလဲၤမ့ၢ်မၤကိၣ်ပှ့ၤစဲးဖိအံၤနၤ တၢ်အိၣ်ဒီးဖိသၢဂၤ ဖိသၢဂၤ ယမုၢ်ပှၢ်ဒီး နီၢ်သဘျ့လၢၤ နီၢ်သဘျ့လၢၤ အဃိန့ၣ် အဝဲနမၤစၢၤဖိတၢ်ဘျုးဒိၣ်လီၤ brother နီၤ မ့ၢ်ယကဆၢနၤလၢ video အဝဲ အအိၣ်တဂၤဒီး လၢ USA ဘၣ်န့ၣ် နာ်က့ယစဲးကျိးမၤဂီၢ်န့ၣ် အမၤအိၣ်တထူၣ်ဘၣ်ဒီး နီၢ်ကီၢ်န့ၣ် မ့ၢ်တုၤဖိမုၢ်လၢာ်ဒီး ကဲထီၣ်န့ၣ် တဂၤဒီးတုၤဖိကၠိတဂၤလီၤနီၤ အဝဲ ကျီၢ်ခံဂၤန့ၣ်နီၤ အဝဲစးမ့ၢ်တဲ က့ၤနပုၢ်တဂၤလံနီၤ တၢ်ဘျုးအဖှိၣ်စံးတဂၤလံ တၢ်ဘျုးဒိၣ်မးမး လၢနမၤစၢၤပှၤ ကျိၣ်စ့တကပၤအံၤမးအဃိ ကဲထီၣ်တၢ်ဂံၢ်တၢ်ဘါတခါမး တၢ်ကီတၢ်စံးဘျုးဘၣ်နၤ ပသဝီတဖျၢၣ်လၢပသ့ၣ်ညါဘၣ်လၢတၢ်လီၤတူာ်လီၤကာ်အိၣ်အါမး ပမ့ၢ်ကွၢ်လၢသဝီသ့ၣ် တၢ်လီၤတူာ်လီၤကာ်အါမး ပမ့ၢ်ကွၢ်လၢပကၠိသ့ၣ်သ့ၣ် တၢ်လီၤတူာ်လီၤကာ်အါမးမး တၢ်အဃိသတးန့ၣ် စံးဘျုးဘၣ်နၤ လၢနဟ့ၣ်မၤစၢၤပှၤ စ့ဖးအံၤမး ဒီးပကသူအီၤလၢကဲဘျုးကဲဖှိၣ်အံၤလီၤမး တၢ်ဘျုး ယရၣ်မုၣ်အိၣ်လၢပသ့မး အိၣ်လၢပသ့ တီအူနီၤ လၢတီအူညါ ဟဲမ့ၢ်ဝဲ ကွၢ်ထွဲလၢဝဲနီၤ ယွၤဆိၣ်ဂ့ၤဆိၣ်ဝါနၤမး လၢတၢ်ဖံးတၢ်မၤအပူၤမ့ၢ်ဂ့ၤ လၢနတၢ်အိၣ်မူခါဆူညါမး ယွၤကဆိၣ်ဂ့ၤဆိၣ်ဝါနၤထီဘိတက့ၢ်. မ့ၢ်တၢ်ဆိၣ်ဂ့ၤဆိၣ်ဝါနၤမး တၢ်ဘျုး brother စံးနီၤ တၢ်ဘျုး ကဲလီၤ ဝ့